Thank you, brother. You don't let me sleep last night န့ၣ်. I can see you, I can see you. Good night, good night. ဒီးအီလုၢ်ထံဝံၤလံဒီးဘၣ်ယၤ, လိာ်သးယဲသိးဒီး အဝဲဒၣ်ထွံၣ်တၢ်သးဃ့အီၣ်တဒူၣ်န့ၣ်. အိ ကညီကီၢ်ဆၣ်တအိၣ်ခံဘ့ၣ်. သးတဖျၢၣ်ဃီပူၤ. Okay, ဂီၤလၢဂ့ၤ ဟါလၢဂ့ၤ ကိးဂၤဒဲးနီၤ, တနံၤညါအံၤန့ၣ် ကဟဲ announce က့ၤဝဲဒၣ်ပှၤကညီလၢအဝဲဒၣ် မၤဝဲဒၣ် competition လၢဘၣ်ဃးဒီးဝဲဒၣ်တၢ်ပြၢတခါန့ၣ်မ့ၢ်နီၤ. နီၣ်ဂံၢ်တၢဒီးနီၣ်ဂံၢ်ခံန့ၣ် အဝဲတကွၢ်လိာ်သးအါဘၣ်. ဘၣ်ဆၣ်သနာ်က့န့ၣ် အဝဲဒၣ် ယ promise လၢခဲမုၢ်ဆ့ၣ်မး ယကကွၢ် view ဘၣ်ဆၣ်သနာ်က့ဒီး ယဟ့ၣ်လီၤတၢလၢခံဝံၤလံ. အဝဲဒၣ်တၢ်မၤသးခံ နီၣ်ဂံၢ်ခံမ့ၢ်န့ၢ်ပှဲၤသိးဒီးတဲလီၤဒီး ယကဘၣ် share ထီၣ်န့ၢ်က့ၤအစ့ခံမၢကဒီးမ့ၢ်နီၤ. န့ၣ် တၢ်သးတဘၣ်နီတမံၤဘၣ်, စ့န့ၣ် special လီၤ. Okay နီၤ. Okay နီၤ, အဝဲဒၣ် ယဆိကမိၣ်န့ၣ် ပှၤဒီပုၢ်ဝဲၢ်ကိးဂၤဒဲး ဒ့ဖိကိးဂၤဒဲး အဒိးန့ၢ်ဝဲဒၣ်အစ့လံမ့ၢ်နီၤ, ဒိးန့ၢ်ဒၣ်စ့ခဲလၢာ်လံ ဘၣ်လဲၣ်န့ၣ် ယဆှၢဝံၤခဲလၢာ်လံ. တၢ်သးအိၣ်ထီၣ်တၢ်တခါလၢယတတဲလီၤလၢလၢခိၣ်ဘၣ်မတၤဂၤန့ၣ်တၢ်ဒီး အဝဲသ့ၣ်ဒိးန့ၢ်ဘၣ်စ့န့ၣ် လၢမတၤဂၤမတၤဂၤသ့ၣ်တဖၣ်န့ၣ် ခီဒုန့ၣ် အဝဲဒၣ်ယတဲဘၣ်ဒံးဘၣ်မ့ၢ်နီၤ. တၢ်မၤသးတနံၤညါအံၤန့ၣ် ယကဟဲတဲဝဲဒၣ် အဃိန့ၣ် ပှၤလၢအန့ၢ်တၢ်န့ၣ်နီၤ. Okay ကနၣ် ယမ့ၢ်တဲတၢ်န့ၣ်မ့ၢ် ယက့ၤကနၣ်တဘူၣ်ဘၣ်. ယမ့ၢ်ဟးအိးထီၣ် Facebook န့ၣ် မ့ၢ်ထံၣ်လီၤယကစၢ်ဂီၤန့ၣ် သုးတလၢလီၤ ယပျံၤတၢ်တပှၢ်လီၤ. ပှၤလၢအန့ၢ်တၢ်တဂၤန့ၣ်နီၤ အ view အိၣ်ဝဲဒၣ် 76100 နီၤ. အဝဲကဲဝဲဒၣ် ဒ့ဖိတဂၤအံၤ ပှၤန့ၢ်တၢန့ၣ် အဝဲဒၣ်ဒ့ဖိတဂၤအံၤန့ၣ် အမံၤဝဲဒၣ်လၢ စီၤန့ၢ်ဘျုးနီၤ, အမံၤလၢစီၤန့ၢ်ဘျုး, အန့ၢ်ဝဲဒၣ် view န့ၣ် 706,100, ပှၤ share အတၢ်န့ၣ် 3.5K မ့ၢ်နီၤ, 3.500K, ဒီးဒ့ဖိတဂၤအံၤန့ၣ် အဝဲကဲဒၣ်ပှၤကညီလၢအပြၢဒၣ်အန့ၢ်တၢ စီၤန့ၢ်ဘျုးန့ၢ်တၢနီၤ, congratulation, congratulation နီၤ, ယအိၣ်တဂၤ ယဘၣ်ဒဲစုတဂၤလီၤ, သုအိၣ်လၢန့ၣ် သုဘၣ်ဒဲကဒါကံ, ဒီးအန့ၢ်တၢတဂၤအံၤန့ၣ် အဒိးန့ၢ်ဘၣ်ဝဲဒၣ်စ့န့ၣ်, အဝဲဒိးန့ၢ်ဘၣ်ဝဲဒၣ်စ့န့ၣ် 70,000, နီၣ်ဂံၢ်တၢန့ၣ် 70,000 အဃိသတးန့ၣ် စ့န့ၣ် 70,000, ဒီးပဆၢန့ၢ်အီၤ 70,000 650, ဘၣ်မနုၤအဃိသတးလၢပဆၢန့ၢ်အီၤ 650 လဲၣ်န့ၣ်, ဒ့မုၣ်တဂၤအိၣ်လၢ Oregon, အဝဲဒၣ် Oregon, အိၣ်လၢ Oregon, အဝဲ ဘျီဒုန့ၣ် ကၠီတဂၤန့ၣ် အိၣ်လၢ Ohio, အဝဲသ့ၣ်ဟဲဆၢန့ၢ်ဝဲဒၣ်စ့လၢစ့ယိၤန့ၣ်, စ့ dollar န့ၣ် ယဲၢ်ပီၢ်တဂၤ, တပီၢ်တဂၤ စ့ခဲလၢာ်န့ၣ် ဃုပီၢ်, ဃုပီၢ်လၢစ့ယိၤ, ဃုပီၢ်လၢစ့ dollar န့ၣ် အန့ၢ်ဝဲဒၣ်လၢ အဝဲ အန့ၢ်ဝဲ အန့ၢ်ဃုပီၢ်လၢအဝဲဒၣ်န့ၣ်နီၤ, အဝဲန့ၢ်ဝဲဒၣ်လၢ စ့ အဝဲဒၣ် စ့ယိၤန့ၣ် 190,002, စ့190,002 အံၤန့ၣ် အဝဲအဲၣ်ဒိးလၢပဟ့ၣ်လီၤဝဲဒၣ် ပှၤပြၢတၢ်ကိးဂၤဒဲး, အဃိသတးနီၤ စ့190,002 အံၤန့ၣ် ပှၤပြၢတၢ်ခီဒုန့ၣ် အိၣ်ဝဲဒၣ် 31 ဂၤအဃိသတးန့ၣ် ပအဝဲဒၣ်န့ၢ်ဝဲဒၣ်တဂၤန့ၣ် အဝဲဃုပီၢ်လၢ 20 ဘၣ်ဆၣ်သနာ်က့ဒီး ယဟ့ၣ်လီၤဝဲဒၣ် တဂၤန့ၣ် ဃုပီၢ်လၢ 50, အဃိသတးန့ၣ် ပှၤကညီလၢဒိးန့ၢ်ဘၣ်စ့ extra from the အဝဲဒၣ် prize န့ၣ်မ့ၢ်နီၤ, ပှၤကညီလၢအဒိးန့ၢ်ဘၣ်စ့ဃုပီၢ် ပှၤကိးဂၤဒဲးန့ၣ် ကဒိးန့ၢ်ဘၣ်စ့ဃုပီၢ် 50 လီၤ. ဒီးနီၣ်ဂံၢ်တၢတဂၤန့ၣ် တၢန့ၣ်န့ၢ်ဝဲဒၣ် 70,000 အဃိသတးန့ၣ် ပာ်ဖှိၣ်လၢစ့ဃုပီၢ် 50 လၢ အဝဲဒၣ်ဒ့မုၣ်လၢအိၣ်လၢ Oregon, Oregon, အိၣ်လၢ Oregon တဂၤ, အဝဲဒၣ်ကစၢ်အမဲရကၤ state မးကိးတဘၣ်လၢၤဘၣ်, အဝဲ Ohio တဂၤ ခံဂၤန့ၣ် ပာ်ဖှိၣ်ထီၣ်သးန့ၣ် ကဲသိးဒီးလၢပှၤကိးဂၤဒဲးလၢနုာ်လီၤပြၢတၢ်န့ၣ် ကန့ၢ်ဘၣ်ကိၣ်ပှ့ၤအဂီၢ်န့ၣ် အဝဲသ့ၣ်ခံဂၤန့ၣ် အဝဲဒၣ်ဟဲဆၢန့ၢ်ဝဲဒၣ်စ့မၤဘူၣ်လၢ ကမၤစၢၤဝဲဒၣ်ဖိသၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် နီၣ်ဂံၢ်တၢတဂၤန့ၣ် တၢန့ၣ် 70,000 ဒီး အဝဲဒၣ်ဆူးလီၤလီၤဆီဆီလၢ ပှၤကိးဂၤဒဲးလၢ competition အကျါဟဲဝဲနုာ်န့ၣ် ဃုပီၢ် 50 တခါန့ၣ်န့ၣ်ခီဒုန့ၣ် ခဲလၢာ်န့ၣ် ပာ်ဖှိၣ်ဝဲဒၣ်န့ၣ် အန့ၢ်ဝဲဒၣ် 70,000 650, 70,650, ဆှၢလီၤန့ၢ်အီၤဝံၤလံနီၤ, အတုၤလီၤလၢအကစၢ်အိၣ်လံ 70,650 နီၤ, တုၤလီၤလၢအကစၢ်အိၣ်ဂ့ၤဂ့ၤလံ. ဝံၤန့ၣ် အဝဲဒၣ် ပှၤကညီလၢအန့ၢ်ခံဂၤတဂၤခီဒုန့ၣ် နီၣ်ဂံၢ် 10, ဒ့မုၣ် Christella ခီ အဝဲကိးလီၤမံၤ, ဒ့မုၣ်ဖိတဂၤအံၤ နီၣ်ဂံၢ် 10 န့ၢ်ဝဲဒၣ်ခိၣ်ဖးခံ, ခိၣ်ဖးခံန့ၣ် ပဟ့ၣ်ဝဲဒၣ် 50,000, 50,000 ပာ်ဖှိၣ်ဒီးလၢ ပာ်ဖှိၣ်ဒီးဃုပီၢ်လၢ 50 လၢ ပှၤနုာ်လီၤတၢ်ပြၢအဂီၢ်န့ၣ် အဝဲဒၣ်န့ၢ်ဝဲဒၣ် 50,650, န့ၢ်ဒၣ် 50,650 န့ၣ် အအံၤနီၤ တဘၣ်တၢ်ဆှၢလီၤ တုၤလီၤလံ 50,650 ခိၣ်ဖးခံ, မ့မ့ၢ်လၢခိၣ်ဖးသၢခီဒုန့ၣ် ပှၤဒိးန့ၢ်ဘၣ်ခိၣ်ဖးသၢခီဒုန့ၣ် အဝဲ ဒ့ဖိ စ့ဘူၣ်ထူ, ယမံၤမ့ၢ်စီၤစ့ဘူၣ်ထူ, ဒီးယသးနံၣ်အိၣ်ဝဲဒၣ် 17 နံၣ်, ဒီးယမ့ၢ်ဝဲဒၣ် high school ကၠိဖိတဂၤဒီး တနံၣ်ညါအံၤမၤလၢဝဲဒၣ် grade 12 န့ၣ်လီၤ. ဒီးတၢ်တနံၤညါအံၤန့ၣ်နီၤ ယအဲၣ်ဒိးဟဲပာ်ဖျါထီၣ်ဘၣ်ဃးဒီးလၢ ယတၢ်မုၢ်လၢ်ကွၢ်စိ ဒီးယတၢ်တိာ်ပာ် ပှၤန့ၢ်သၢန့ၣ် ဒ့ဖိ, ပှၤန့ၢ်သၢန့ၣ် ဒ့ဖိ အဝဲဒၣ်စ့ဘူၣ်ထူ, ဘၣ်တၢ် view အီၤ 56,000, ပှၤန့ၢ်ခံတဂၤန့ၣ် ဘၣ်တၢ် view အီၤ 74,000 မ့ၢ်နီၤ, ပှၤန့ၢ်သၢဒ်န့ၣ် ဘၣ်တၢ် view အီၤ 56,700, စ့ဘူၣ်ထူန့ၢ်သၢ, သၢန့ၣ် ပဟ့ၣ်ဝဲဒၣ်ခိၣ်ဖး 30,000, သၢန့ၣ် ပဟ့ၣ်ဝဲဒၣ်ခိၣ်ဖး 30,000 ဘၣ်ဆၣ်သနာ်က့န့ၣ် အဝဲဒၣ်ပာ်ဖှိၣ်ဒီး စ့လၢ အဝဲဒၣ်ဃုပီၣ်လဲၣ် 50 လၢပှၤနုာ်လီၤပြၢတၢ်န့ၢ်ကိးဂၤဒဲးတခါန့ၣ်န့ၣ် သၢမၢ ပာ်ဖှိၣ်လၢဃုပီၣ်လဲၣ် 50 ဝံၤန့ၣ်လၢအဖီခိၣ်န့ၣ် နီတဂၤအိၣ်လၢအမဲရကၤကီၢ် အဝဲဒၣ်သးအိၣ်ဝဲဒၣ်အီၤလၢ dollar တပီၢ်န့ၣ် အန့ၢ်အါထီၣ်ကဒီးဝဲဒၣ်ဖဲန့ၣ်န့ၣ် သၢမၢလၢခံပီၢ် ခဲလၢာ်န့ၣ် စ့ဘိၣ်ထူန့ၣ် ပရှဲန့ၢ်အီၤစ့န့ၣ် ဃုမၢလၢဃိးပီၣ်လဲၣ် 50 ဃုမၢလၢဃိးပီၣ်လဲၣ် 50 နီၤ လၢစ့ဘိၣ်ထူအဂီၢ်, အဝဲန့ၣ်န့ၣ် ပှၤဒိးန့ၢ်ဘၣ်တၢခံလၢသၢဝံၤလံ, အဝဲဒၣ် တၢလၢခံလၢသၢန့ၣ်ဝံၤလံ. ခဲခဲအံၤန့ၣ် ပကလဲၤကဒါလၢစွဲဆူး, တၢ်မ့ၢ်သးပှၤကညီလၢ အဝဲန့ၣ်တၢဂ့ၤတန့ၢ်ခံဂ့ၤ, ဒီးပှၤကညီလၢအဝဲဒၣ်ဟဲဆှၢန့ၢ်အဝဲသ့ၣ်စ့ extra money အမ့ၢ်တပာ်ဘၣ်နာ်က့သ့ၣ်ဂ့ၤန့ၣ်နီၤ, ပှၤတဒူၣ်န့ၣ်ဒိးန့ၢ်ဘၣ်ဝဲဒၣ်တဂၤန့ၣ် ဃုပီၣ် 50 ကိးဂၤဒဲးလီၤ. တၢ်မ့ၢ်သးခဲခဲအံၤန့ၣ် ယကတဲထီၣ်ကဒါလၢပှၤကညီလၢဒိးန့ၢ်ဘၣ်ဝဲဒၣ် အဝဲဒၣ်စ့လၢ တၢ်ချၢမ့ၢ်နီၤ, ပှၤလၢသူၣ်အိၣ်သးအိၣ်ဝဲသ့ၣ်လၢဆှၢန့ၢ်အဝဲသ့ၣ်စ့သ့ၣ်တဖၣ်န့ၣ်န့ၣ် ဒ့ဖိစီၤလၢၢ် ပှဲၤမူစိ ဒ့ဖိတဂၤအံၤ, စီၤလၢၢ်ပှဲၤမူစိတဂၤအံၤန့ၣ်, ဘၣ်ဝဲဒၣ်ဒ့မုၣ်တဂၤအိၣ်လၢကီၢ်အမဲရကၤ, အမံၤဝဲဒၣ်လၢ အဝဲဒၣ်မိၢ်စ့ မၤစၢၤဝဲဒၣ်လၢစ့ယိၤန့ၣ် ခံမၢလၢလွံၢ်ပီၢ်, အစ့န့ၣ်ခံမၢလၢလွံၢ်ပီၢ်လၢ အဝဲဒၣ်တၢ်ချၢမ့ၢ်နီၤ, ပာ်ဖှိၣ်လၢ ဃုပီၣ်လဲၣ် 50 လၢဒိးန့ၢ်ဘၣ်ဝဲဒၣ်လၢ ဒ်သိးဒီးလၢနုာ်လီၤတၢ်ပြၢန့ၣ်, ခဲလၢာ်န့ၣ် အစ့န့ၣ်ဒိးန့ၢ်ဘၣ်ဒၣ်သၢမၢလၢ 50 လၢအတုၤလီၤလၢအအိၣ်ဂ့ၤဂ့ၤဝဲဒၣ်လံစ့ၢ်ကီးန့ၣ်လီၤ. ဝံၤဘျီဒုန့ၣ်န့ၣ်, ဒ့ဖိတဂၤအံၤကဒီး ပှၤကညီလၢန့ၢ်ဝဲဒၣ်ဆူးလီၤဆီသ့ၣ်တဖၣ်န့ၣ်မ့ၢ်နီၤ. ဒ့ဖိတဂၤအံၤန့ၣ်မံၤလၢစီၤမိၤစ့နီၤ, nursing student ဒ့ဖိတဂၤအံၤန့ၣ် ဘၣ်တၢ်မၤစၢၤအီၤလၢ နီတဂၤအိၣ်လၢကီၢ်အမဲရကၤအမံၤလၢဖိစ့, အဝဲဒၣ်လၢ dollar န့ၣ် တပီၢ်န့ၣ် န့ၢ်ဝဲဒၣ်သၢမၢလၢခံပီၢ် ပာ်ဖှိၣ်ဒီး အစ့လၢ အဝဲဒၣ်ဃုပီၣ်လဲၣ် 50 န့ၣ်, အဝဲ အစ့န့ၣ် အဒိးန့ၢ်ဘၣ်ဝဲဒၣ်တၢ်မၤစၢၤန့ၣ် လၢတၢ်ပြၢတခါအံၤန့ၣ် သၢမၢလၢဃိးပီၣ်လဲၣ် 50, ဒီးစ့န့ၣ် လဲၤတုၤလီၤဝဲဒၣ်လၢအအိၣ်ဂ့ၤဂ့ၤလံ. အစ့န့ၣ်လဲၤတုၤလီၤလၢအအိၣ်ဂ့ၤဂ့ၤလံ. သၢမၢလၢဃိးပီၣ်လဲၣ် 50. အဝဲန့ၣ်န့ၣ် nursing student ဝံၤန့ၣ်နီၤ ဒိးန့ၢ်ဘၣ်ဝဲဒၣ်တၢ်မၤစၢၤလီၤလီၤဆီဆီလၢ ဒ့ဖိ အဲၣ်ကညီနီၤ, ဒ့ဖိအဲၣ်ကညီတဂၤအံၤ ကီၢ်ကညီနီၤ, အမံၤလၢကီၢ်ကညီနီၤ, အဒ့ဖိတဂၤအံၤန့ၣ် အမံၤလၢကီၢ်ကညီ, ဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢ အဝဲဒၣ်မုၢ်ဂၤလၢဖါတံၢ်ဟံၣ်ဖိဃီဖိတဂၤ လၢ Australia လၢစ့ယိၤန့ၣ် သၢပီၣ် လၢစ့ယိၤန့ၣ် သၢမၢ ဒီးအဝဲနုာ်လီၤပြၢတၢ်န့ၣ် ပှၤနီလၢကၠီခံဂၤန့ၣ် ပာ်ဖှိၣ်ထီၣ်လိာ်သးန့ၣ် မၤစၢၤဝဲဒၣ်ဃုပီၣ်လဲၣ် 50, ကီၢ်ကညီန့ၣ် ဒိးန့ၢ်ဘၣ်ဝဲဒၣ်သၢမၢလၢဃုပီၣ်လဲၣ် 50. အဝဲန့ၣ် တဘၣ်ဃးဒီးပှၤန့ၢ်တၢခံသၢဘၣ်, ဝဲအံၤလၢတၢ်သးအိၣ်လၢပှၤဟ့ၣ်ဝဲဒၣ်န့ၣ် ကီၢ်ကညီဝံၤလံ. ဝံၤန့ၣ် ပှၤဝဲဒၣ်ဒ့ဖိတဂၤအံၤန့ၣ် ဒ့ဖိတဂၤမံၤလၢစီၤလၢၢ်ကပီၤစ့, စီၤလၢၢ်ကပီၤစ့န့ၣ် ဘၣ်တၢ်မၤစၢၤလၢနီတဂၤအိၣ်လၢကီၢ်ချၢ အိၣ်လၢကီၢ်အမဲရကၤ, အဝဲဒၣ်ဘၣ်တၢ်မၤစၢၤလၢ dollar တပီၢ်န့ၣ် န့ၢ်ဝဲဒၣ် 32000 ပီၢ်, နပာ်ဖှိၣ်ဒီး ဃုပီၢ်လၢ 50 လၢ ပှၤနုာ်လီၤပြၢတၢ်ဖိသ့ၣ်တဖၣ်ဒိးန့ၢ်ဘၣ်န့ၣ် အဒိးန့ၢ်ဝဲဒၣ် 3850 နီၤ. အဝဲဒ့ဖိအဝဲဒၣ် စီၤလၢၢ်ကပီၤစ့တဂၤအံၤန့ၣ် အဒိးန့ၢ်ဘၣ်ဝဲဒၣ် 3850. ယကီၢ်ခိၣ်တဂၤအံၤန့ၣ်နီၤ, တၢ်ဂၤန့ၣ် ယကီၢ်ခိၣ်တဂၤအံၤန့ၣ် အမံၤလၢနီၢ်ဆၣ်လၢၢ်ဖီ ကၠူ, အကကဲကီၢ်ခိၣ်မး. အအံၤန့ၣ် ဘၣ်တၢ်မၤစၢၤလၢ ကၠီလၢအိၣ်လၢ New York Buffalo, အမံၤလၢကၠီန့ၢ်ထူ, မၤစၢၤဝဲဒၣ်လၢစ့ dollar န့ၣ် တပီၢ်န့ၣ် အန့ၢ်ဒၣ် 32000 ပီၢ်, ပာ်ဖှိၣ်ဒီးဃုပီၢ်လၢ 50 လၢပှၤကိးဂၤဒဲးဒိးန့ၢ်ဘၣ်န့ၣ်, ဒ့မုၣ်တဂၤအံၤစ့ၢ်ကီး ဒိးန့ၢ်ဘၣ်ဝဲဒၣ် လၢအပြၢတၢ်တဝီအံၤန့ၣ် ဒိးန့ၢ်ဘၣ်စ့ၢ်ကီးတၢ်မၤစၢၤ 3850 နီၤ. ယကီၢ်ခိၣ်မး တၢ်တဂၤ အဝဲကကဲကီၢ်ခိၣ်မး. အမံၤန့ၣ်ယလဲၣ်န့ၣ်, အမံၤန့ၣ်ယလဲၣ်န့ၣ် အိၣ်ခိး, ယက နီၢ်ဆၣ်လၢၢ်ဖီကၠူနီၤ. ဝံၤန့ၣ် အအံၤ သးစၢ်ကရၢခိၣ်တဂၤအံၤဒီး, သးစၢ်ကရၢခိၣ်တဂၤအံၤ အမံၤဝဲဒၣ်လၢ စီၤနံၤယီၤဆံၣ်, သုကထံၣ်ဘၣ်အီၤလီၤ. အထီၣ်ကၠိလၢလၢလံာ်စီဆှံကၠိလၢဘဲကျိာ်, အဝဲ KKBB SC, အဝဲအမၤအသးဝံၣ်တၢ်စ့ၢ်ကီးလီၤ. ဒီးအဝဲဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢ မုၢ်ဂၤလၢ Australia တဂၤ လၢစ့ယိၤန့ၣ် 30000, ပာ်ဖှိၣ်ဒီးဃုပီၢ်လၢ 50 လၢဒိးန့ၢ်ဘၣ်ဝဲဒၣ်လၢနုာ်လီၤတၢ်ပြၢန့ၣ်, စီၤနံၤယီၤဆံၣ်တဂၤအံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်မၤစၢၤ 36050 နီၤ. အဝဲကကဲဝဲဒၣ်သးစၢ်ကရၢခိၣ် တၢ်ဆိန့ၣ်ဒီးစံးဘျုးကစၢ်ယွၤ ဒီးစံးဘျုးဘၣ်ဒၣ် ပနီၢ်စကဲမိၢ်လၢအိၣ်ဒီးတၢ်တိာ်တၢ်မုၢ်လၢ်လၢ သူၣ်စၢ်သးဘီၣ် ဒီးပှၤလၢနုာ်လီၤ ပှၤတဂၤအံၤန့ၣ် စီၤနံၤယီၤဆံၣ်န့ၣ် ဒိးန့ၢ်ဝဲဒၣ် 36050. ဝံၤန့ၣ် အဝဲဒၣ် ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ပှၤကွၢ်တၢ်ဖိကိးဂၤဒဲး, ယၤပှၤကိးယမံၤလၢစီၤဖံအဲၣ်ဒိၣ် ပှၤတဂၤအံၤန့ၣ်မံၤလၢစီၤဖံအဲၣ်ဒိၣ်, ပှၤအံၤအဝဲဒၣ် တၢ်တဂၤအံၤန့ၣ် အမံၤလၢစီၤဖံအဲၣ်ဒိၣ် ပကနၣ်စးတဲတကဲးဘၣ်. ယသးနံၣ်အိၣ်ဝဲဒၣ် 24 နံၣ်, ယမၤလိတၢ်လၢ Kamphaeng Rajabhat University မဲၢ်ဆီး, ဒီးယ major န့ၣ်မ့ၢ်ဝဲဒၣ် International Business Management န့ၣ်လီၤ. ဒီးတနံၤညါအံၤန့ၣ် ယဟဲ ဒီးဒ့ဖိတဂၤအံၤန့ၣ် ဒိးန့ၢ်ဘၣ်ဝဲဒၣ် အဝဲဒၣ်လၢ အဝဲဒၣ်နီတဂၤအိၣ်လၢအီစထြ့လယါန့ၣ် စ့ယိၤန့ၣ် 50000, ဒီးလၢဒ့မုၣ်တဂၤအိၣ်လၢအမဲရကၤကီၢ်န့ၣ် လၢစ့ယိၤန့ၣ် 24000 ပီၢ် လၢမိၢ်စ့မ့ၢ်နီၤ. မ့မ့ၢ်လၢအီစထြ့လယါတဂၤ 50000 ခီဒ်န့ၣ် နီၢ်လူဝံၣ်စထူ, နီၢ်လူဝံၣ်စထူမၤစၢၤဒၣ် 50000, ဒီးဒ့မုၣ်မိၢ်စ့မၤစၢၤအီၤ 24000 ပီၢ်, ဒီးအဝဲဒိးန့ၢ်ဘၣ်စ့ၢ်ကီးဒီး အနုာ်လီၤတၢ်ပြၢဃုပီၢ်လၢ 50. စ့န့ၣ်ခဲလၢာ်န့ၣ် ဒိးန့ၢ်ဘၣ်ဝဲဒၣ် 850,000, ဒီးစ့ 850,000 နာ်က့န့ၣ် လဲၤတုၤဝဲဒၣ်လၢအအိၣ်ဂ့ၤဂ့ၤလံနီၤ. ဆှၢလီၤဝံၤလံ, ဖဲမနၤကတမံဘၣ်ဘၣ်မး, တမံဘၣ်ဘၣ်. အိၣ်ခိး ကဃုတထံၣ် အအံၤနီၤ, 850,000 တုၤလီၤဂ့ၤဂ့ၤလံနီၤ. စ့န့ၣ်အိၣ်လၢယိၤကီၢ်ပူၤ transfer လၢယိၤကီၢ်လီၤနီၤ. အဝဲန့ၣ်န့ၣ် ဘၣ်တၢ်မၤစၢၤအီၤလၢ နီၢ်လူဝံၣ်စထူလၢအီစထြ့လယါ, ဒီးဒ့မုၣ်မိၢ်စ့လၢကီၢ်အမဲရကၤ, ပာ်ဖှိၣ်ဒီး ကၠီလၢ Ohio ဒီးဒ့မုၣ် အဝဲဒၣ်လၢအိၣ်လၢလဲၣ် Oregon ဟါ, Oregon တဂၤန့ၣ် စ့ဃုပီၢ်လၢဟ့ၣ်လီၤဝဲဒၣ်ပှၤကိးဂၤဒဲးန့ၣ်နီၤ, ခဲလၢာ်န့ၣ်ဒိးန့ၢ်ဒၣ် 850,000. ယကိးထီၣ်တၢ်ဒုးပှၤကညီလၢဒိးန့ၢ်ဘၣ်တၢ်မၤစၢၤလၢ အကဲသိးဒီးလၢ sponsor တဂၤတဂၤအဖီအိၣ်ဒူၣ်န့ၣ်လီၤမ့ၢ်နီၤ. မ့ၢ်ဝဲဒၣ်ပနီၢ်စကဲမူဒိၣ်ထီၣ်ဝဲ, ယတၢ်ပညီတၢ်တိာ်ပာ်န့ၣ် တမ့ၢ်လၢယကဒိးန့ၢ်ဘၣ်ဝဲဒၣ်ခိၣ်ဖးသ့ၣ်တဖၣ်ဘၣ်. မ့ၢ်ဒ်သိးဝဲဒၣ် ယတၢ်မုၢ်လၢ်တၢ်ကွၢ်စိ. ဒိးကွၢ်သုအမဲာ်တၢ်တဝီဒီး အအံၤ ဒ့ဖိတဂၤအံၤနီၤ, ဒ့ဖိတဂၤအံၤနီၤ. အဃိသတးန့ၣ် စံးဘျုးဘၣ်စ့ၢ်ကီးပှၤကညီလၢ ဟ့ၣ်ခိၣ်ဖးသ့ၣ်တဖၣ်န့ၣ်ဒိၣ်မးလီၤ. ဒီးယဲယၤဒုး ပှၤန့ၢ်ခိၣ်ဖးလီၤဆီန့ၣ် အလီၢ်ခံကတၢၢ်တဂၤန့ၣ် အါကတၢၢ်လီၤ. ဒီးအါကတၢၢ်တဂၤနာ်က့န့ၣ် အသးနံၣ်စှၤကတၢၢ်လီၤ. အတနံၣ်တၢခံသၢဘၣ်. ဘၣ်ဆၣ်သနာ်က့န့ၣ် ယဆိကမိၣ်န့ၣ် ပှၤစဲးအီၤတခါန့ၣ် ခီဖျိလၢအ topic န့ၣ် အတဒ်သိးလၢပှၤအဂၤဘၣ်. ဒီးအသးနံၣ်ဘီၣ်ကတၢၢ်စ့ၢ်ကီးလီၤ. ထီၣ်ဝဲဒၣ်ကၠိလၢသူမှဲခံ ဒီးပှၤ view အီၤန့ၣ် 32200. ပှၤတဂၤအံၤခီဒုန့ၣ် သးနံၣ်ဘီၣ်ကတၢၢ်လီၤ. အ major န့ၣ် လီၤဆီကတၢၢ်လီၤ လၢအမ့ၢ်ဝဲဒၣ် lawyer. အမံၤဝဲဒၣ်လၢ စီၤအဲၣ်လၢာ်သး, ပကနၣ်တဲဒၣ်တစဲးဖိ, ခီဖျိလၢ အဝဲဒၣ် အန့ၢ်အါကတၢၢ်အဃိသတးန့ၣ် အဝဲဒၣ်ပတဲအီၤလၢလီၢ်ခံကတၢၢ်မး. မၤလိ high school, ခဲအံၤယကတဲဘၣ်ဃးဒီးခါဆူညါတလဲယဲဒိၣ်ခဲလၢာ်န့ၣ်လီၤ. ဒီးခါဆူညါတလဲယဲဒိၣ်ခဲလၢာ်န့ၣ် မ့ၢ်ဝဲဒၣ် pastor တဲတၢ်မ့ၢ်တၢ်တီ, ဒီးကိးလၢကီၢ်လၤကျိာ်လၢ lawyer, တၢ်ဖံးတၢ်မၤဝဲန့ၣ်န့ၣ် စီၤအဲၣ်လၢာ်သးနီၤ, အမံၤလၢစီၤအဲၣ်လၢာ်သး အိၣ်ဝဲဒၣ် 15 နံၣ်, အ major လီၤ ဘၣ်သးကဲဝဲဒၣ်ပှၤဆၢတဲာ်တၢ်မ့ၢ်တၢ်တီထီၣ်ကၠိလၢသူမှဲခံ, ဒီးပှၤတဂၤအံၤန့ၣ် ဘၣ်တၢ်မၤစၢၤအီၤလၢပှၤကညီသၢဂၤ, ဒီးပာ်ဖှိၣ်ဒီးပှၤလၢအဝဲနုာ်လီၤတၢ်ပြၢဃုပီၢ်လၢာ် 50 တခါန့ၣ်, ပှၤကညီတၢတဂၤန့ၣ် ဘၣ်တၢ်မၤစၢၤအီၤလၢနီၢ်ယူၤထူ, အိၣ်ဒၣ်လၢ North Carolina အဝဲယတဲတၢ်လၢမိၢ်မိၢ်နီၢ်နီၢ် နဟဲဆိၣ်ယၤလၢ Fox နမိၢ်လံၢ်ဧါ, နမ့ၢ်ပူၣ်န့ၣ် ဟဲထီၣ်လၢ live ခိၣ်အံၤ, ဟဲထီၣ်လၢ live ခိၣ်အံၤ, ဟဲထီၣ်လၢ live ခိၣ်အံၤ, ဟဲထီၣ်ဒံး ယကိးထီၣ်နၤနီၤ. Accept မး. ယတဲတၢ်အံၤန့ၣ် အဝဲနဘၣ်ဟဲတဲလၢ Fox န့ၣ်လၢမတၤဒု, ဟါစီၤဘြီ, ယတဲလီၤတၢ်အံၤန့ၣ် နဘၣ်ဟဲတဲလၢ Fox န့ၣ်အဘၣ်လီၤဟါ. အအံၤန့ၣ် အဝဲဒၣ်ဒ့မုၣ်ဖိတဂၤအံၤန့ၣ် ဘၣ်တၢ်မၤစၢၤလၢမုၢ်ဂၤယူၤထူ လၢ dollar 50, နီၢ်လၢအိၣ်လၢ Omaha, နီၢ်နိနိထူ dollar တပီ ဒီးလၢအဝဲဒၣ် Joseph Fake, Flake ဧါ Fake တပီမ့ၢ်နီၤ, အဒိးန့ၢ်ဝဲဒၣ်တၢ်မၤစၢၤလၢပှၤကညီသၢဂၤန့ၣ် ပာ်ဖှိၣ်လၢ dollar န့ၣ် ခံပီၢ်လၢ 50, အဝဲန့ၣ်က့ၤဒိးနၤန့ၣ် အဝဲန့ၢ်လၢစ့ယိၤန့ၣ် ဃိးမၢ, ဃိးမၢန့ၣ်ပာ်ဖှိၣ်ကဒါဒီး အဝဲဒၣ်ပှၤကညီလၢနုာ်လီၤတၢ်ပြၢဃုပီၢ်လၢ 50 တခါန့ၣ်န့ၣ် ခဲလၢာ်န့ၣ် အဝဲဒၣ်စီၤအဲၣ်လၢာ်သးန့ၣ် ဒိးန့ၢ်ဘၣ်ဝဲဒၣ် ဃိးမၢလၢဃုပီၢ်လၢ 50 ဃိးမၢလၢဃုပီၢ်လၢ 50, စီၤအဲၣ်လၢာ်သးဘၣ်တၢ်ဆှၢလီၤန့ၢ်အီၤဝံၤလံနီၤ, ဘၣ်တၢ်ဆှၢလီၤန့ၢ်အီၤလံ. လၢဝဲဒၣ်တၢ်တခါလၢပှၤတဲဖးဒီးတၢ်မ့ၢ်တၢ်တီ, ပှၤတၢ်မ့ၢ်တၢ်တီ, အဃိန့ၣ် ယပှၤကလုာ်သ့ၣ်တဖၣ်န့ၣ် ဘၣ်မ့ၢ်ယဆိကမိၣ်န့ၣ် ပှၤ interest အီၤန့ၣ်လၢ အဝဲဒၣ်တၢ်ဂ့ၢ်တခါအဖီခိၣ်န့ၣ်လၢအမ့ၢ်ဝဲဒၣ် အ major အ topic န့ၣ် လၢပှၤကျါန့ၣ် လီၤဆီကတၢၢ်လီၤ. ပှၤဟဲအါဒံအါဂၤခီဒုန့ၣ် ပှၤဟဲလၢပကတဲယဲလဲၣ်, ပှၤဟဲအါဒံအါဂၤခီဒု ကၠိသရၣ်အါ ကသံၣ်သရၣ်အါနီၤ, တၢ်သး business န့ၣ် တဂၤစ့ၢ်ကီးလီၤ, lawyer နာ်က့တဂၤစ့ၢ်ကီးဒီး အဝဲသးနံၣ်ဘီၣ်ကတၢၢ်စ့ၢ်ကီးလီၤ. ဘၣ်ဆၣ်သနာ်က့လၢအတၢ်စံးတၢ်ကတိၤအကျါန့ၣ် ပှၤက interest အဝဲအ point ကအိၣ်တခါခါဒု ပတသ့ၣ်ညါအီၤမ့ၢ်နီၤ. ဒီးလၢန့ၣ်အဖီခိၣ်န့ၣ် အဝဲဒိးန့ၢ်ဝဲဒၣ်လၢတၢ်ပြၢတခါအံၤန့ၣ် အဝဲဒိးန့ၢ်ဝဲဒၣ်စ့အါကတၢၢ်လီၤ. ဃိးမၢလၢဃုပီၢ်လၢ 50, ခံဂၤတဂၤ ခံဂၤတဂၤခီဒုန့ၣ် အဝဲဒၣ်ဃိးမၢလၢ 50 တဂၤန့ၣ်နီၤ. ခံဂၤတဂၤန့ၣ်ခီဒုန့ၣ် အဝဲဒၣ် ပှၤဒိးန့ၢ်ဘၣ်စ့အါခံဂၤတဂၤန့ၣ် အဝဲ စီၤပံအဲၣ်စိ, စီၤဖံအဲၣ်ဒိၣ်, တၢ်တဂၤန့ၣ်န့ၣ် ဝဲန့ၢ်ဝဲဒၣ်ဃိးမၢလၢ 50. အဃိန့ၣ် ဘၣ်ဃးဒီးတၢ်ပြၢတခါအံၤန့ၣ် ဘၣ်ဃးဒီးတၢ်ပြၢတခါအံၤန့ၣ် ယမုၢ်လၢ်ကွၢ်ကၠိဖးအါညါ ဘၣ်ဆၣ်သနာ်က့န့ၣ် ဒ်ယမုၢ်လၢ်အသိး ယတဒိးန့ၢ်ဘၣ်ဘၣ်. ဒီးယ blame အဝဲသ့ၣ်တသ့ဘၣ်. ဘၣ်မနုၤအဃိသတးလၢယ blame အဝဲသ့ၣ်တသ့ဘၣ်လဲၣ်န့ၣ် ခီဖျိလၢ school systems သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် အ quality အတထဲသိးဒီးလၢပတၢ်မုၢ်လၢ်ကွၢ်ကၠိန့ၣ်ဘၣ်မ့ၢ်နီၤ. အဃိသတးန့ၣ် အဝဲဒၣ် အဝဲနမိၢ်လံၢ်ပူၤန့ၣ် မ့ၢ်လိ ဟဲ ယမၤတၢ်မ့ၢ်မ့ၢ်နီၢ်နီၢ်န့ၣ် ဟဲမၤဟ့ၣ်န့ၢ်အီၤယသးတဂ့ၤ, ယလိၣ်ဘၣ်တၢ်ဆိၣ်ဂ့ၤနီၤ, အဝဲယ block နၤဂ့ၤကတၢၢ်လီၤ. မ့မ့ၢ်လၢယတဲတၢ်ကစီၣ်အဆၢကတီၢ်န့ၣ် ဟဲဟီတဘၣ်နီတမံၤမံၤဘၣ်. မ့တမ့ၢ်ယတဲတၢ်ကစီၣ်အဆၢကတီၢ်ဘၣ်န့ၣ် အဝဲဟဲမၤဟ့ၣ်န့ၢ်ယၤတဂ့ၤ. နၢ်ပၢၢ်ဧါ. အဃိန့ၣ် အဝဲဒၣ် စ့ခဲလၢာ်ခဲဆ့လၢတၢ်ပြၢတခါအံၤန့ၣ်မ့ၢ်နီၤ န့ၢ်ဝဲဒၣ်စ့လၢစ့ dollar န့ၣ် တမၢလၢၤ 4 ပီၢ်လၢ dollar, န့ၢ်ဒၣ် 408,000 ပီၢ်. ဒီးပာ်ဖှိၣ်လၢ Australia န့ၣ် အဝဲဒၣ် 10,000 မၢ. ဒီးပာ်ဖှိၣ်ကဒါဒီးလၢ ပှၤကညီလၢထုးထီၣ်ဝဲဒၣ် တၢခံသၢ, တၢခံသၢ, အဝဲဒၣ်မ့ၢ်ဝဲဒၣ်န့ၣ် ယၤန့ၣ်ယဲၢ်မၢ, ခဲန့ၣ်စံန့ၣ်ယဲၢ်မၢ, ဖးယၤစ့န့ၣ်ယဲၢ်မၢ, လၢပထုးထီၣ်ဒၣ်ဟ့ၣ်ခိၣ်ဖးလၢတၢခံသၢအဂီၢ်န့ၣ် 10,005 မၢ. စ့ခဲလၢာ်န့ၣ် န့ၢ်ဝဲဒၣ် 4,800 မၢ, န့ၢ်ဒၣ် 7,800 မၢ. ယတၢ်တိာ်န့ၣ် ယမ့ၢ်ဒိးန့ၢ်ဘၣ်တၢ် ဝဲဒၣ်တၢ်မၤစၢၤ ကဲသိးဒီးလၢ personal မၤစၢၤမ့ၢ်ဂ့ၤ မၤသးမၤစၢၤမ့ၢ်ဂ့ၤ ယၤန့ၣ် ယတိာ်ပာ်ဒိၣ်ကတၢၢ်န့ၣ်လၢ 5,000 လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် န့ၢ်တုၤလၢ 7,000 ဘျဲၣ်အဃိသတးန့ၣ် ဖိသၣ်သ့ၣ်တဖၣ်အံၤန့ၣ် လၢပဟ့ၣ်ဝဲဒၣ်အစူၤသ့ၣ်တဖၣ်အံၤန့ၣ် အါတက့ၢ်လၢပထံၣ်ဘၣ်လၢအဘၣ်လီၤကဒါ အကၠိလဲလၢလီၤဒၣ်တဝံၤတဘၣ်အိၣ်ဒံး ဒီးတနီၤနီၤခီဒုန့ၣ် ခီဖျိလၢ December ကဘၣ်ဟး campaign ဘၣ်လဲၤ internship နာ်က့ ကိၣ်ပှ့ၤတအိၣ်ဘၣ်သ့ၣ်အိၣ်ဒံး. အဃိသတးန့ၣ် ပမၤထီၣ်ဝဲဒၣ်တၢ်ပြၢတခါအံၤန့ၣ် အဝဲကဲဘျုးကဲဖှိၣ်လၢအဝဲသ့ၣ်ဂီၢ်ဖးအါညါ. အဃိန့ၣ် ယစံးဘျုးဘၣ်စ့ၢ်ကီးပှၤကညီလၢအ support တၢ်သ့ၣ်တဖၣ်, ဒီးယစံးဘျုးဘၣ်စ့ၢ်ကီးပှၤကညီလၢအဝဲဒၣ်ဟဲလီၤပြၢတၢ်သ့ၣ်တဖၣ်, ဒီးယစံးဘျုးဘၣ်ဝဲဒၣ်ပှၤကညီကိးဂၤဒဲးလၢကွၢ်ဝဲဒၣ် share ဝဲဒၣ် သးအိၣ်ဝဲဒၣ်ဒီးကနၣ်ဝဲဒၣ် ဖိဒံဖိသၣ်သ့ၣ်တဖၣ်အတၢ်ပာ်ဖျါ အတၢ်ပာ်သး လၢခါဆူညါ ခိၣ်နၢ်သ့ၣ်တဖၣ်အဖီခိၣ်မ့ၢ်ဂ့ၤ, ခါဆူညါကမၤဂ့ၤထီၣ်ဒၣ် community မ့ၢ်ဂ့ၤ, ခါဆူညါကမၤလၢပှၤကလုာ်အဂီၢ် ဒ်လဲၣ်ဒ်လဲၣ်န့ၣ် တဲဖျါထီၣ်အဃိန့ၣ် အဝဲဒၣ် စံးဘျုးဘၣ်သုကိးဂၤဒဲးလီၤ. ဒီးလီၤဆီဒၣ်တၢ် ယစံးဘျုးဘၣ်စ့ၢ်ကီး ဒ့မုၣ်တဂၤလၢ အတအဲၣ်ဒိးပာ်ဖျါအမံၤဘၣ်, အိၣ်လၢ Oregon, အိၣ်လၢ Oregon တဂၤန့ၣ် ဟဲစဲးသွဲးယၤဖဲလၢယပာ်လီၤလၢယစ့န့ၣ် အလိၣ်ဒံးတပီၢ်လၢ dollar န့ၣ် အဝဲဟဲစဲးပှဲၤဒၣ်လၢကပှဲၤထီၣ် 5,000 အဂီၢ် လၢနၤဖီခိၣ်န့ၣ်ဒီး ယကၠီတဂၤဒီး အိၣ်လၢ Ohio ဒီး အဝဲဟဲစဲးသွဲးဒီးယၤလၢကဟ့ၣ်လီၤလၢ dollar ဒီး ယဲၢ်ပီၢ်ကဒီး ဘၣ်လဲၣ်န့ၣ် အဲၣ်ဒိးဝဲဒၣ်ဟ့ၣ်ဒၣ်ပှၤဖိသၣ်ကိးဂၤဒဲး လၢယဖီခိၣ်န့ၣ် ပှၤကညီလၢန့ၢ်ဝဲဒၣ်စွဲဆူသ့ၣ်တဖၣ်န့ၣ် ပကိးထီၣ်အမံၤ, ဒီးပှၤကညီလၢတန့ၢ်ဝဲဒၣ် တၢ်မၤစၢၤလီၤလီၤဆီဆီလၢဝဲဒၣ်တဒူၣ်နၤဃီဒ်န့ၣ် အဝဲပှၤပြၢတၢ် 31 ဂၤခဲလၢာ်န့ၣ် အဒိးန့ၢ်ဘၣ်ဝဲဒၣ် ပှၤပြၢတၢ် 31 ဂၤခဲလၢာ်န့ၣ် အဒိးန့ၢ်ဘၣ်ဝဲဒၣ်ဃုပီၢ်လၢ 50 ကိးဂၤဒဲးလီၤမ့ၢ်နီၤ, လၢအနုာ်လီၤတၢ်ပြၢအဃိသတးန့ၣ် ဒီးစ့ခဲလၢာ်ခဲဆ့န့ၣ် ဘၣ်တၢ် deliver ဝဲဒၣ်လၢ အဝဲသ့ၣ်ဘၣ်လၢဆှၢထီၣ်ဝဲဒၣ်လၢာ်လံမ့ၢ်နီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးဟဲတဲကဒါတၢ် ယအဲၣ်ဒိးဟ့ၣ်ဝဲဒၣ် comments ဒီဒူၣ်လီၤ. ယအဲၣ်ဒိးဟ့ၣ်ဝဲဒၣ် comments န့ၣ် ဘၣ်မနုၤအဃိသတးလဲၣ်န့ၣ် ယဒိးထီၣ်ဝဲဒၣ်တၢ်ပြၢတခါအံၤန့ၣ် အဝဲ တၢ်လၢပှၤကိးဒၣ် presentation န့ၣ် မ့ၢ်ပဝဲဒၣ်ပှၤကညီဖိအါဒံအါဂၤတလဲၤခီဖျိဘၣ်ဘၣ်. ပှၤကညီအါဒံအါဂၤဘၣ်သ့ၣ်န့ၣ် တလဲၤခီဖျိဘၣ်ဘၣ် it's okay. ယဆိကမိၣ်ဒၣ်လၢယဟးထီၣ်လၢဒဲကဝီၤအပူၤ, ယအိၣ်လၢဒိၣ်ခါသဲးန့ၣ်မ့ၢ်နီၤ, အနံၣ် 20 လံ, ယဆိကမိၣ်လၢ ကၠိသ့ၣ်တဖၣ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် Thank you, thank you. ပှၤကၠိလၢအိၣ်သ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် ဆိကမိၣ်လၢ they gain a lot of education, like, the quality of the level of the education, quality of the education န့ၣ် ဆိကမိၣ်သးလၢ ယဆိကမိၣ်လၢယကဒိးန့ၢ်ဘၣ်ဝဲဒၣ် way better than what I get မ့ၢ်နီၤ. ယတၢ်မုၢ်လၢ်အိၣ်ဖးဒိၣ်ညါ. တၢ်မ့ၢ်သးယမၤထီၣ်တၢ်တခါအံၤန့ၣ် ယအဲၣ်ဒိးသ့ၣ်ညါဘၣ်သးဝဲဒၣ် ပပှၤကညီဖိလၢထံလီၢ်ကီၢ်ပူၤ လၢထံဆၢကီၢ်ဆၢ အိၣ်လၢယိၤကီၢ်ပူၤသ့ၣ်တဖၣ်န့ၣ်န့ၣ် education လၢအဝဲသ့ၣ်မၤလိတၢ်ခဲခဲအံၤန့ၣ် ပအဲၣ်ဒိးသ့ၣ်ညါလၢ အ quality အိၣ်ထဲလဲၣ် အ level အိၣ်ထဲလဲၣ်မ့ၢ်နီၤ. ခဲခဲန့ၣ် ပသ့ၣ်ညါဘၣ်လံ. တမ့ၢ်လၢပာ်ဆံးအသုသ့ၣ်နီတဂၤဘၣ်. ခီဖျိလၢ school system သ့ၣ်တဖၣ်န့ၣ်န့ၣ် school system ဘၣ်တဘျီတခီၣ်န့ၣ် အဝဲလိကအိၣ်က့လီၤ. အဘၣ်လဲၣ်န့ၣ် တဘျီတခီၣ်န့ၣ် ပှၤသရၣ်မုၣ်တနီၤနီၤန့ၣ် အဖျိဃိးတီၤက့ၤသိၣ်လိကဒါဃိးတီၤအိၣ်က့ လၢဒဲကဝီၤအပူၤန့ၣ် တနီၤနီၤန့ၣ် ဖျိအတီၤ 10 ဘၣ်က့ၤသိၣ်လိကဒါအတီၤ 10 ဘၣ်မနုၤအဃိသတးဃုသရၣ်တဘၣ်ဘၣ်. အဝဲကဲထီၣ်သးလၢယဲန့ၣ်အိၣ်ဒီဒူၣ်မ့ၢ်နီၤ. အဘၣ်လဲၣ်န့ၣ် ဘၣ်မနုၤအဃိသတးလၢကဲထီၣ်သးဒ်န့ၣ်လဲၣ်. ခီဖျိလၢကၠိလဲ, ပတဲဒိသရၣ်မုၣ်တဂၤန့ၣ် ကလဲၤကိးန့ၢ်လၢအထီၣ် university ကၠိဖျိ အထီၣ်သုးမွဲခံကၠိ အဝဲဒၣ် bachelor degree ဖျိမတၤဒုဖျိနာ်က့, နကလဲၤငါအီၤဖဲလၢ တလါန့ၣ်ဃိးပီၢ် တလါန့ၣ်တမၢလီၤန့ၣ် who gonna do it for you, who gonna teach for you နထံၣ်ဧါ, ပှၤတ teach ဘၣ်. လၢတၢ်န့ၣ်အဖီခိၣ်န့ၣ် ဖိသၣ်နာ်က့ဒီး လၢ education တကပၤ behind ဒီး ဖိသၣ်နာ်က့အတၢ်သိၣ်လိတကပၤနာ်က့ behind န့ၣ် ပနၢ်ပၢၢ်သ့လီၤ. Thank you, thank you, teacher နီၤ, ပနၢ်ပၢၢ်သ့လီၤ. ဒီးအဝဲအံၤန့ၣ် ပဝဲဒၣ် ယအဲၣ်ဒိးပျးဝဲဒၣ်ဟီၣ်ခိၣ်ဒီတဖျၢၣ်လၢ ပဝဲဒၣ် အဝဲ not green green ဒီး ယအဲၣ်ဒိးပျးဒၣ်ဟီၣ်ခိၣ်ဒီတဖျၢၣ်လၢပှၤကညီအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ်, ဒီးခိၣ်နၢ်မ့ၢ်ဂ့ၤ, သရိာ်မုၣ်သရၣ်မုၣ်မ့ၢ်ဂ့ၤ, အမ့ၢ်ထံၣ်လီၤဝဲဒၣ်အပျဲၢ်မ့ၢ်ဂ့ၤ, ဒီးကၠိဘၣ်ဖျၢၣ်ဖျၢၣ်လၢအပြၢတၢ်မ့ၢ်ဂ့ၤန့ၣ်, quality လၢပကြၢးမၤဂ့ၤထီၣ်မ့ၢ်တၢ်မနုၤလဲၣ်လၢကၠိပူၤန့ၣ်, ယအဲၣ်ဒိးလၢအဝဲသ့ၣ်ကထံၣ်လီၤဒီး ပကမၤဂ့ၤထီၣ်သကိး, ဒီးပှၤကညီလၢထံချၢကီၢ်ချၢတကပၤနာ်က့န့ၣ်, အဝဲဒၣ် ပကတဲကဲလဲၣ်, တၢ်ဟ့ၣ်ကူၣ်ဟ့ၣ်ဖးမ့ၢ်အိၣ်န့ၣ် ပအဲၣ်ဒိးလၢပဟ့ၣ်ကူၣ်ဟ့ၣ်ဖးသကိးလိာ်သးမ့ၢ်နီၤ. Education န့ၣ် အဝဲကဲဒၣ်တၢ် အဝဲပကတဲလဲၣ်, အရ့ဒိၣ်မး, ဒီးခဲခဲန့ၣ် ယထံၣ်ဘၣ်လံ. ယထံၣ်ဘၣ်ဝဲဒၣ်ဖိသၣ် 31 ဂၤဟဲပြၢဒၣ်အံၤန့ၣ် high school န့ၣ် ပၣ်ခံဂၤလီၤ. ပၣ်ဝဲဒၣ်အံၤတၢ် 15 နံၣ်တဂၤ lawyer တဂၤ high school, ဒီး 12 တီၤတဂၤ, အဝဲထီၣ်ဝဲဒၣ် 12 တီၤတဂၤန့ၣ် 17 နံၣ်တဂၤ, လၢအဃၣ်ဃၢၤတဒူၣ်န့ၣ် college အိၣ်ဝဲလဲၤလဲၤလီၤ. ဘၣ်ဆၣ်သနာ်က့ ခံဂၤသၢဂၤန့ၣ် မၤဝဲဒၣ်ဖးဂ့ၤညါ, အ details သ့ၣ်တဖၣ်, ဒီးတဲဝဲဒၣ်တၢ်စံးတၢ်ကတိၤသ့ၣ်တဖၣ် including in the conclusion သ့ၣ်တဖၣ် details သ့ၣ်တဖၣ်န့ၣ် ဖးဂ့ၤညါ. ဘၣ်ဆၣ်သနာ်က့န့ၣ် တဂၤ ပှၤကညီ 31 ဂၤန့ၣ် အတဲဒၣ်မ့ၢ်ထီၣ်ဘးထဲလၢသၢဂၤလီၤန့ၣ် အခီပညီန့ၣ် ပ behind လၢ education ဖးအါညါမး. အဃိန့ၣ် ယအဲၣ်ဒိးလၢ ဖိဒံဖိသၣ်သ့ၣ်တဖၣ်အံၤန့ၣ်မ့ၢ်နီၤ, ယအဲၣ်ဒိးလၢဖိဒံဖိသၣ်သ့ၣ်တဖၣ်အံၤန့ၣ် တမ့ၢ်လၢပထံၣ်လၢသုတၢ်ဂံၢ်စၢ်ဘါစၢ်ဘၣ်. တၢ်ပှၤသိၣ်လိသုယဲန့ၣ်ဒီးသုဘၣ်, ပှၤသိၣ်လိသုန့ၢ်အပတီၢ်ထဲန့ၣ်ဒီးသုဒိးန့ၢ်ဘၣ်န့ၢ်ထဲထဲန့ၣ်လီၤမး. ဒီးပှၤကညီလၢဟဲပြၢသ့ၣ်တဖၣ်အံၤန့ၣ် ကဲဒၣ်ဖိသၣ်လၢ smart ကိးဂၤဒဲးလီၤ. လၢအကစၢ်ဒၣ်ဝဲအ class ပူၤ, အကစၢ်ဒၣ်ဝဲအတီၤပူၤန့ၣ် ဖျဲးကိးဂၤဒဲးလီၤ, ဘူၣ်ဒၣ်ကိးဂၤဒဲးလီၤ, ဖိသၣ်သ့ၣ်တဖၣ်လၢဟဲပြၢဒၣ်အံၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မၤဝဲဒၣ်န့ၣ် ဒ်သိးဒီးယ expected န့ၣ် အဝဲဒၣ် ယတန့ၢ်ဘၣ် quality လၢလၢပှဲၤပှဲၤဘၣ်မ့ၢ်နီၤ, ယသးတမုာ်စ့ၢ်ကီးဘၣ်. တမံၤဂ့ၤတမံၤ ယထံၣ်လၢအဝဲသ့ၣ်ပာ်ဖျါထီၣ်အသးဒီးမၤဝဲဒၣ်ဃီဒ်န့ၣ် ယသးခုဖးဒိၣ်ညါ. ယသးခုဖးဒိၣ်ညါ. အဘၣ်လဲၣ်န့ၣ် I think if I have a time မး ယတၢ်ဆၢကတီၢ်မ့ၢ်အိၣ်လၢလၢပှဲၤပှဲၤန့ၣ်မး တၢ်သ့ၣ်နမၤ game ယဲန့ၣ် it's not easy မး. နဘၣ်ကွၢ်ဝဲ video, နကဘၣ် share လီၤနညီဘၣ်ဆၢဘၣ်ကတီၢ်, နကဘၣ် grade ပှၤညီမ့ၢ်ဘၣ်မ့ၢ်တဘၣ်ဘၣ်န့ၣ် တၢ်ကီတၢ်ခဲကဲထီၣ်မတၤလဲၣ် ဒီဒူၣ်မးနီၤ. ဘၣ်မနုၤအဃိသတးလဲၣ် နတဲပာ်လၢနခ့ၣ်လၢကျိၣ်လၢစ့အဃိန့ၣ် ကိးဂၤဒဲးလီၤကီကျိၣ်လီၤကီစ့က့ၤ ဒီးတနီၤန့ၣ် ဘၣ်သးပာ်ဖျါထီၣ်အတၢ်သ့တၢ်ဘၣ်အိၣ်က့ၤ ဒီး 31 ဂၤအကျါန့ၣ် ယတၢ်ထံၣ်န့ၣ် ယတၢ်ထံၣ်ယတၢ်ကွၢ်န့ၣ် အ quality လၢ 100% န့ၣ် ယတူၢ်လိာ်သ့ခံဂၤလီၤမး. ဒီးလၢယမၤထီၣ်တၢ်ပြၢတခါနာ်က့န့ၣ် ယစံးဘျုးဘၣ်ဖိသၣ်သ့ၣ်တဖၣ်လၢဟဲပြၢဒၣ်န့ၣ် လၢယသ့ၣ်ညါဘၣ်တၢ်အိၣ်သးလၢထံလီၢ်ကီၢ်ပူၤဒီးပပှၤကညီဖိအကျါ education အပတီၢ် quality အ level န့ၣ် အိၣ်ထဲလဲၣ်န့ၣ် ယသ့ၣ်ညါဘၣ်ဒီး ဒီးယဆိကမိၣ်လၢဒီပုၢ်ဝဲၢ်ကိးဂၤဒဲးဒီးသရၣ်မုၣ်သရၣ်မုၣ်သ့ၣ်တဖၣ်ကိးဂၤဒဲးသ့ၣ်ညါဘၣ်စ့ၢ်ကီးဒီး ပကဘၣ်မၤဂ့ၤထီၣ်ခါဆူညါဒ်လဲၣ်န့ၣ် ပကဂုာ်ကျဲးစၢးမၤသကိးမးနီၤ. အဝဲန့ၣ်ခီဒ်န့ၣ် စကဲမူဘၣ်သးဟ့ၣ်ဝဲဒၣ် message ဒီးလၢလီၢ်ခံကတၢၢ်န့ၣ် ယအဲၣ်ဒိးတဲဒၣ်ဖိသၣ်သ့ၣ်တဖၣ်လၢအဝဲဒၣ်န့ၣ်မး, သုတဘၣ်မ့ၢ်ပှၤကညီလၢမၤလိန့ၢ်တၢ်လၢတီၤပူၤဒီးဖးလံာ်ဖဲလၢတီၤပူၤ, ဒီးဖးလံာ်ဖဲလၢကၠိတဂ့ၤ. တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဒီး knowledge, နကဘၣ်အိၣ်ဒီး creative, you have to have a knowledge, you have to think critically. နကမၤနကကဲခိၣ်နၢ်ဂ့ၤ နကကဲမတၤဒ်ဂ့ၤသ့ဂ့ၤန့ၣ် you have to think critically. ဘၣ်န့ၣ် နကဘၣ်အိၣ်ဒီး knowledge လၢ တဘၣ်မ့ၢ်ထဲလၢနမၤလိတၢ်လၢတီၤပူၤဒီး go straight in the class ဘၣ်. တၢ်ဆၢကတီၢ်မ့ၢ်အိၣ်ဒီးနသုန့ၣ် ဂုာ်ကျဲးစၢးလဲၤလၢလံာ်ရိဒၢး, ဂုာ်ကျဲးစၢးဟးဖးန့ၢ်ထံဂၤကီၢ်ဂၤအဂ့ၢ်အကျိၤ, ဂုာ်ကျဲးစၢးဟးဖးန့ၢ်အဝဲဒၣ် magazine မ့ၢ်ဂ့ၤ, ဂုာ်ကျဲးစၢးဟးဖးန့ၢ်လံာ်မ့ၢ်နီၤ, တဘၣ်မ့ၢ်ထဲလၢ ပထီၣ်ကၠိဝဲန့ၣ်ဒီး ပဖးလံာ်ဖဲတၢ်ဝဲန့ၣ်တဂ့ၤ. တၢ်လၢ degree တၢ်လၢယကတဲသုနီၤ, degree န့ၣ် is not matter. bachelor degree, master degree, associate degree, degree န့ၣ် န knowledge န degree အိၣ်ဖဲနကအိၣ်, န knowledge မ့ၢ်တအိၣ်ဘၣ် န experience မ့ၢ်တအိၣ်ဘၣ်န့ၣ် နတကဲတၢ်နီတမံၤမံၤဘၣ်. အဝဲန့ၣ်န့ၣ် ဖဲလၢပထီၣ်ကၠိဒီးအဆၢကတီၢ် တၢ်ဆၢကတီၢ်မ့ၢ်အိၣ်လၢပှၤန့ၣ် ဟးဃုဖးန့ၢ်လံာ်မ့ၢ်အါ. ပှၤကညီလၢဟးဃုဖးန့ၢ်လံာ်မ့ၢ်အါန့ၣ် အ knowledge န့ၣ် အါတပှၢ်ကတၢၢ်လီၤ. တၢ်လၢနလဲၤဒိးစဲး ပဒိၣ်တၢ်ဒိးစဲးန့ၣ် အါတက့ၢ်လၢတဟဲလၢနလံာ်ပူၤဘၣ်နထံၣ်ဧါ. ပှၤကညီတနီၤန့ၣ် ဖးတိၢ်သံလံာ်, ပှၤမ့ၢ်လွဲဝဲဒၣ်တၢ်သံကွၢ်န့ၣ် ဒ်ဒ်သိးလီၤ ဘၣ်ဆၣ်သနာ်က့ ပှၤလွဲလံာ်မတၤတဖျၢၣ်အီၤလီၤန့ၣ် အဝဲတနၢ်ပၢၢ်ဝဲလၢၤဘၣ်. အစံးဆၢဝဲတဘၣ်လၢၤဘၣ်. အဘၣ်လဲၣ်, အဖးတိၢ်သံန့ၢ်လံာ်လၢအတနၢ်ပၢၢ်ဝဲအခီပညီဘၣ်. သုတဘၣ်မ့ၢ်ကဲန့ၣ်တဂ့ၤ. လံာ်လၢသုဖးန့ၣ် သုကဘၣ်သ့ၣ်ညါ သုကဘၣ်နၢ်ပၢၢ်အခီပညီ. လံာ်လၢသုဖးန့ၣ် သုကဘၣ်သ့ၣ်ညါန့ၢ်ဝဲဒၣ် ဟးဃုသ့ၣ်ညါအါထီၣ်. လံာ်လၢသုမၤဝဲဒၣ်လၢလံာ်ပူၤ သုမၤလိလၢလံာ်ပူၤန့ၣ် တမ့ၢ်လၢပှၤကဟ့ၣ်သု all the details ဘၣ်. သုဖး သုကဘၣ်ဟးဃုဖးန့ၢ်လံာ်, ပှၤကညီလၢအဖးလံာ်ဆူၣ်န့ၣ် အ knowledge ဂ့ၤလီၤ. ဖးလံာ်ဆူၣ်န့ၣ် တဲသုလၢဖးလံာ်လၢတီၢ်ပူၤလံာ်တမ့ၢ်ဘၣ်. ဟးဃုဖးန့ၢ်လံာ်လၢတၢ်ချၢ မ့ၢ်အါ. အအံၤပဝဲပပှၤကၠိဖိန့ၣ် ထီၣ်လၢ college 4 နံၣ်တနံၣ် 3 နံၣ်တနံၣ်လဲၤလဲၤလီၤဒီး ကြၢးလၢ ကဲသိးဒီးတၢ်သံကွၢ်လၢယသံကွၢ်သုန့ၣ် very easy. ညီညီဖိလီၤ နတဲလီၤနီၢ်ကစၢ်ဂ့ၤလီၤဒီး နကဲပှၤကၠိဖိဒီတဂၤ န hope န destination အကဘၣ်အိၣ်မ့ၢ်ဧါ, န destination ကဘၣ်အိၣ်န့ၣ် ယကကဲထီၣ်ဝဲဒၣ်ပှၤတဂၤန့ၣ် ယကမၤဂ့ၤထီၣ် အ details ဖိလီၤန့ၣ် တနီၤနီၤန့ၣ် တဲတဘၣ်ဘၣ်. နထံၣ်ဧါ. အဃိန့ၣ် အရ့ဒိၣ်မး ဃုဖးန့ၢ်လံာ်မ့ၢ်အါ. You guys doing great. I'm so happy. ဃုဖးန့ၢ်လံာ်မ့ၢ်အါ, နသုဖးလံာ်ဒ့အါန့ၣ် သု knowledge ဒ့အိၣ်လီၤ. ဝံၤန့ၣ် think critically. Don't just read in the book and then put it in your mind and then you don't understand what that mean. အဝဲန့ၣ်န့ၣ် ပှၤမ့ၢ်လွဲဝဲဒၣ်တၢ်သံကွၢ်တစဲးဖိန့ၣ် နစံးဆၢက့ၤတၢ်စံးဆၢတဘၣ်လၢၤဘၣ်. Knowledge is the power. တၢ်ဒီးယကတဲဂ့ၤလီၤယသးတစဲးဖိ, ယၤန့ၣ် ယထီၣ်ကၠိ ဆံးကံတီၤဘျိဖဲကီၢ်အမဲရကၤကီၢ်နာ်က့နီၤ, ယလဲၤယဟး ယထီၣ်ကၠိ ယ bachelor degree မတၤဒု degree အိၣ်နီတမံၤမံၤဘၣ်. တၢ်မ့ၢ်သးတၢ်လၢယမၤန့ၣ် ယမၤယဲလဲၣ်သုသ့ၣ်ညါ, ယဟးဃုမၤလိန့ၢ်တၢ်ကိးမံၤဒဲးလီၤ. အခီၣ်ထံးန့ၣ် ယထီၣ် nursing, ယထီၣ် nursing လီၤတဝၢ်, ယတလီၢ်ကီၢ် major တခါန့ၣ်လၢၤဘၣ်. ယလဲၤထီၣ်ဒီးလၢအဝဲဒၣ် social worker, social worker ဒ်အဝဲယထီၣ်ကတၢၢ်မး, associate န့ၣ်, ဘၣ်ယထီၣ် associate ဝံၤလီၤဒ်န့ၣ် ထီၣ်တဝဲဒၣ်ဘၣ်, ယလဲၤထီၣ်ဒီးလၢအဝဲဒၣ် management တၢ်မ့ၢ်သး, အဝဲ major ပှဲၤခါလဲၣ်ခီဒ်န့ၣ်, အမ့ၢ်ဟဲဒုး ယမၤန့ၢ်မးတခါတစဲးတခါတစဲးယဲန့ၣ်, လၢ degree ဒုးအတအိၣ်ဘၣ်မး. Degree တအိၣ်ဘၣ်, ဘၣ်ဆၣ်သနာ်က့ခဲခဲအံၤန့ၣ် ယလဲၤမၤတၢ်မၤဖဲလဲၣ်. ပှၤမၤတၢ်မၤကိးမနံၤလၢယၤလၢပှၤန့ၢ်လါလဲန့ၣ်, ပှၤန့ၢ် bachelor degree, master degree တဒူၣ်န့ၣ် အလါလဲတပှဲၤသိးယၤဘၣ်. အဃိန့ၣ် knowledge is the power. တၢ်ခဲလၢာ်ခဲဆ့န့ၣ် ဟဲခီဖျိလၢ experience ဟဲခီဖျိလၢ knowledge. You have to have a degree, you have to go to school, but you don't have a knowledge, you can't use that degree anywhere. နကလဲၤလၢန bachelor degree တဘ့ၣ်ဘၣ်ဆၣ်သနာ်က့န့ၣ် န knowledge တအိၣ်ဘၣ်, န dumb န့ၣ် ပှၤကွၢ်နၤဒ်အီၤန people don't want to pay you much. ယဲအံၤတၢ်ဟ့ၣ်ကူၣ်ဟ့ၣ်ဖးလီၤ. ဘၣ်မနုၤဃိသးလဲၣ်ဝဲဒၣ်ပထံၣ်လၢလဲၣ်တွံၢ်လီၤ. ပှၤကညီတနီၤကတဲဒၣ် နတဖျိလဲၣ် ယတဖျိဘၣ်ဆိ. ဘၣ်ဆၣ်သနာ်က့န့ၣ် ယတအိၣ်လၢပှၤလီၢ်ခံဘၣ်န့ၣ်ဧါ. ယတဲနၤကီၢ်အမဲရကၤကီၢ်န့ၣ် you don't, especially ဝဲဒၣ် third country န့ၣ် you don't need much degree. They looking for your knowledge and experience before your degree. အဃိ အနီၢ်ကီၢ်လီၤ. ခဲခဲအံၤန့ၣ် ယထံၣ်လၢ Minnesota ပှၤကညီတဝီနာ်က့, ကဲသိး Texas ပှၤကညီတဝီနာ်က့, some people just finish high school. မၤတၢ်မၤလၢတၢ်ဟၢ လဲၤမၤတၢ်မၤလၢတၢ်ဆါဟံၣ် မၤတၢ်မၤလၢပှၤတဝီကၢ်နၤလီၤ. အဘၣ်လဲၣ်, knowledge တၢ်ဃုသ့ၣ်ညါ, တၢ်လဲၤခီဖျိ အဃိန့ၣ်ဒီးတဲဒၣ်ပှၤကၠိဖိသ့ၣ်တဖၣ်န့ၣ် ဃုဖးန့ၢ်လံာ်မ့ၢ်အါ, ကၠိလၢလၢ အိၣ်ဒီးလံာ်ရိဒၢးန့ၣ် သုတၢ်ဆၢကတီၢ်မ့ၢ်အိၣ်န့ၣ် လဲၤလၢလံာ်ရိဒၢးမ့ၢ်အါ, ဖးလံာ်မ့ၢ်ဆူၣ် အရ့ဒိၣ်မး. ဒီးကဲသိးယတဲသုလီၤ, အဝဲဒၣ်ယမၤထီၣ်တၢ်ပြၢတခါန့ၣ် ယအဲၣ်ဒိးသ့ၣ်ညါဘၣ်သး education level န့ၣ် quality. ဘၣ်ဆၣ်သနာ်က့ ဒ်သိးဒီးယမုၢ်လၢ်ဒီးယဆိကမိၣ်န့ၣ် အဝဲယတဒိးန့ၢ်ဘၣ်ဘၣ်, ဒီးယသးတမုာ်ဘၣ်. ဘၣ်လဲၣ်န့ၣ် ပ behind on the education မး, တမ့ၢ်သုတၢ်ကမၣ်ဘၣ်. ပမ့ၢ်တဲလၢခိၣ်နၢ်တၢ်ကမၣ်ဒီး တမ့ၢ်ဒီးက့ၤဘၣ်တၢ်, အဝဲဒၣ်တၢ်ဂၢၢ်တၢ်ကျၢၤတအိၣ်လၢပ တအိၣ်လၢပှၤဘၣ်န့ၣ် ပမၤတၢ်တသ့နီတမံၤမံၤဘၣ်. အိၣ်ဒီးတၢ်တခါလၢလၢသုလီၢ်ကီၢ်ကဲထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့လၢအိၣ်ဒီး power, သုကဘၣ်ဟးဃုဖးန့ၢ်လံာ်လၢတၢ်ချၢမ့ၢ်အါ. သုဒိးစဲးကန့ၢ်တၢ်ကိးနံၣ်ဒဲးလၢလၢတီၢ်ပူၤနာ်က့, ခီဖျိလၢသရၣ်ဟ့ၣ်လီၤသုလံာ်ဝဲန့ၣ် တၢ်ဒိးစဲးဟဲဝဲန့ၣ်အဃိ သုလဲၤဒိးစဲးဘၣ်န့ၣ် အခီပညီန့ၣ် နသုဖးတိၢ်သံလံာ်လၢသုတနၢ်ပၢၢ်ဘၣ်. ကဲသိးတၢ်ဒွးန့ၣ်, ပှၤကညီတနီၤယထံၣ်မး, ယသကိးတနီၤန့ၣ် အဝဲလဲၤဒိးစဲးတၢ်ဒွးန့ၣ် ရိးတိၢ်သံဝဲဒၣ်. နလဲၤရိးတိၢ်သံ နလဲၤရိးတိၢ်သံလၢတၢ်ဒွးဒီး ပှၤမ့ၢ်ဆီတလဲ အဝဲဒၣ်အကနၣ် အဝဲဒၣ်အ process ဒ်သိးနာ်က့ ပှၤမ့ၢ်ဆီတလဲနၤ အကနၣ်သၣ်ဖျၢၣ်ဖျၢၣ်လီၤဒီး န answer နအတၢ်အစၢခဲဘၣ်လၢၤဝဲလဲၣ်. ဒီးသရၣ်မုၣ်တနီၤမ့ၢ်တကွၢ်လၢ step by step ဘၣ်, အဝဲမ့ၢ်လဲၤကွၢ် direct လၢန answer, only match the answer တကွၢ်နအဝဲဒၣ်နဒွးလီၤတၢ်ဘၣ်ဘျီဒီး နတန့ၢ်နီတမံၤမံၤဘၣ်ဝဲန့ၣ်. အဝဲန့ၣ်တၢ်မ့ၢ်တၢ်တီနီၤ. ဘၣ်ဆၣ်သနာ်က့ တမံၤဂ့ၤတမံၤဂ့ၤန့ၣ် သးခုဒိၣ်မးလၢသုဟဲပြၢတၢ်ဒီးသုပာ်ဖျါထီၣ်သုတၢ်သ့တၢ်ဘၣ်ဒီး ယအဝဲဒၣ် နသုန့ၣ်သု unique အိၣ်မး, ပှၤကၠိဖိလၢလၢဟဲပြၢတၢ်သ့ၣ်တဖၣ်န့ၣ် သု unique အိၣ်, သုကိးဂၤဒဲးန့ၣ် interesting သုဘၣ်သးကဲထီၣ်ဘၣ်သး ပှၤကူၣ်ဘၣ်ကူၣ်သ့ကိးဂၤဒဲးလီၤ. သုအဲၣ်ဒိးသ့တၢ်ကူၣ်ဘၣ်ကူၣ်သ့ဒ်သိးဒီးလၢပှၤအိၣ်လၢထံဂၤကီၢ်ဂၤအတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့သုတဒိးန့ၢ်ဘၣ်ဘၣ်အဃိသတးန့ၣ် သုဃုကျဲ, တနီၤနီၤန့ၣ် မိၢ်ပၢ်ဆၢတန့ၢ်ဘၣ် ဟဲအိၣ်လၢဘီဒနာ်က့ ကစၢ်ဟးဃုကျဲ, အဝဲန့ၣ်ပှၤကညီလၢအဲၣ်တၢ်ကူၣ်ဘၣ်ကူၣ်သ့, ဒီးလၢပှၤဟဲပြၢတၢ် 31 ဂၤအကျါန့ၣ် ပှၤအိၣ်ဝဲခံဂၤလီၤဆီ. အဘၣ်မနုၤအဃိသတးလၢပှၤခံဂၤလီၤဆီန့ၣ် ယဘၣ်တဲအီၤတနံၤညါအံၤလဲၣ်သုသ့ၣ်ညါ အ responsible အဘၣ်သးပြၢတၢ်အဃိန့ၣ် အသးကိၢ်လၢကနီၤစးန့ၣ် ခီဖျိလၢ ကီၢ်ပူၤတကပၤ ယိၤကီၢ်တကပၤန့ၣ် ဖိသၣ်သိဝဲဒၣ် wifi လီၤဒီး န wifi မ့ၢ်တထီၣ်ဘၣ်ခီဒုဒီး န wifi မ့ၢ်တဆူၣ်ဘၣ် နဆှၢ video တန့ၢ်. ဆှၢန့ၢ်ယၤ video နၤ အဝဲသ့ၣ်ဆှၢန့ၢ်ယၤ video နာ်က့န့ၣ် ဟဲသံကွၢ်ယၤနီတုၤလံဧါ ယတဲအီၤ ယထံၣ်ယၤနီတမံၤဒံးဘၣ်, သူၣ်ပိၢ်သးဝးပၠး, သးကိၢ်လၢလၢတပြၢဘၣ်ဝဲဒၣ်ဘၣ်. ဝံၤန့ၣ် ဟဲသံကွၢ်ယၤနီၢ်ဧၢ နကွၢ်စၢ်ယဆှၢတၢ်န့ၣ် အဝဲထီၣ်ဘီထီၣ်လံ. နထံၣ်ဧါ, တၢ်န့ၣ်ပှၤကိးဝဲဒၣ်ပှၤကညီလၢလၢအ responsible, ပှၤကညီလၢလၢ အဝဲဒၣ်ပကတဲယဲလဲၣ် responsible န့ၣ် ပကိးလၢပှၤကညီကျိာ်ကဲလဲၣ်, တဲကိၤလၤဝါဒီးတဘၣ်ခဲလၢာ်က့ၤဘၣ်, မ့ၢ်သိကိၤလၤဝါတဖျၢၣ်ဒီး translate လၢပှၤကညီတဘၣ်က့ၤဘၣ်, ပှၤမ့ၢ်တဲတၢ်ကူၣ်ဘၣ်ကူၣ်သ့တအိၣ်ဘၣ်ကနၣ်တမုာ်ဘၣ်တခါန့ၣ်, တၢ်လၢမူဒါ ပှၤကညီလၢသ့ၣ်ညါအမူဒါ very responsible လၢဝဲတဂၤန့ၣ် တဲယၤနီၢ်အိၣ်ခိးယၤနီၢ် နီၢ်ဧၢ ယလဲၤထီၣ်ဘၣ်ယဲအိၣ်ခိးယၤ, ကိၢ်ပိၢ်သူၣ်ပိၢ်သးဝး, အဝဲန့ၣ်ပှၤကိးဒၣ်ပှၤကညီလၢဘၣ်သးမၤလိန့ၢ်တၢ်, ပှၤကညီလၢဂုာ်ကျဲးစၢးတၢ်. ယထံၣ်ဘၣ်နသုန့ၣ် ယသးခုလီၤ. ယသ့ၣ်ညါအိၣ် ယသ့ၣ်ညါအါထီၣ်ဘၣ်ဃးကၠိတၢ်အိၣ်သးက့ၤ, ဘီဒုဒီးနသု ကြိုးစားမှု နသုတၢ်ဂုာ်ကျဲးစၢးသ့ၣ်တဖၣ်န့ၣ် ထံၣ်ဘၣ်န့ၣ် ယသးခုဒိၣ်မးက့ၤ. ဝံၤန့ၣ် ယစဲးဝဲဒၣ်ပှၤကညီ အဝဲဒၣ် သု topic န့ၣ် ဖးဂ့ၤညါမး နသုမၤတၢ်န့ၣ် ဖးဂ့ၤညါ, very proud of you guys. ယကမၤဒဲးတၢ်ပြၢဒီဒူၣ်ဒံး တၢ်ဘၣ်ဆၣ်နာ်က့ တၢ်ဆၢကတီၢ်ခီ, အအံၤန့ၣ်လၢပှၤကမၢယမၤကဒါတၢ်ပြၢလၢအသီတခါန့ၣ်, ပှၤဟဲဟ့ၣ်ပယၤစ့န့ၣ် လၢ dollar န့ၣ်, ပှၤတမၢလီၤတပီၢ်လံ. အန့ၣ်တစးထီၣ်ဘၣ်ဒံးဘၣ်. တၢ်မတၤယကဘၣ်ထုးထီၣ်တၢ်သံကွၢ်ဒံး တၢ်သံကွၢ်န့ၣ် ယကမၤမတၤဒ်လဲၣ် ယသ့ၣ်ညါနာ်က့န့ၣ်, ကဲသိးနက clear, နကနၢ်ပၢၢ် clear န့ၣ် ယကဘၣ် make question ကဲလဲၣ်န့ၣ် ယကဘၣ်ကွဲးလၢလံာ်ပူၤဝံၤမး ယဘၣ်တဲမး. အဝဲဘၣ်မနုၤဃိသးလဲၣ် တဘျီတခီၣ်န့ၣ် နသံကွၢ်တၢ်န့ၣ် ဖိသၣ်တနၢ်ပၢၢ်ဘၣ်. အဃိန့ၣ် ယဘၣ်ဟးဃုကျဲလၢသုကနၢ်ပၢၢ်အီၤ ရှဲရှဲသိးဒီးသုတစံးဆၢကဘၣ်န့ၣ်, ဒီးတၢ်ပြၢလၢခံခါတခါန့ၣ် မ့ၢ် interesting န့ၣ် သု ready ပာ်သုသးသ့, ဒီးတဲသုအခိၣ်တီတသ့ဒံးဘၣ်, ကဘၣ်မၤ question န့ၣ်, နီၣ်ဂံၢ် 1 န့ၣ်နီၤ, 90000 ဘျဲၣ်ညါ. နီၣ်ဂံၢ် 1 န့ၣ် 90000 ဘျဲၣ်ညါ, thank you sister. နီၣ်ဂံၢ် 1 န့ၣ် 90000 ဘျဲၣ်, နီၣ်ဂံၢ် 2 န့ၣ် 60000 ဘျဲၣ်, နီၣ်ဂံၢ် 3 န့ၣ် 30000 ဘျဲၣ်. က့ ready လံ. တၢ်သးပှၤကညီလၢသူၣ်အိၣ်သး သုမၤလီၤ video ပှၤကညီလၢသူၣ်အိၣ်သးအိၣ် သုမ့ၢ်အိၣ်ကဲသိးဒီးတၢ်ပြၢတခါဟီဒ်န့ၣ် no problem. ဒီးလၢပှၤပြၢတၢ် 31 ဂၤအကျါအံၤန့ၣ် ဒိးန့ၢ်ဘၣ်ဝဲဒၣ် sponsor လၢကစဲးဆှၢဝဲသ့ၣ်လၢကၠိန့ၣ် ခံဂၤ opportunity လီၤ. တၢ်ခွဲးတၢ်ယာ်လၢသုဂီၢ်လီၤ. တၢ်လၢပကဲထီၣ်ပှၤကညီန့ၣ်မး, ကျိၣ်စ့န့ၣ်မး, ပမ့ၢ်ဃုလၢပကစၢ်ဂံၢ်ကစၢ်ဘါ, ပမ့ၢ်ဃုလၢပကစၢ်တၢ်သ့တၢ်ဘၣ်န့ၣ် ပသိၣ်အီၤသ့မး, ပသိၣ်အီၤန့ၣ် အလုၢ်အပှ့ၤအိၣ်ရၤမး, တိၢ်နီၣ်ဃာ်. သုကဘၣ်သ့ၣ်ညါဒၣ်တၢ်ကူၣ်ဘၣ်ကူၣ်သ့အလုၢ်အပှ့ၤ. တၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဒီးပှၤဘၣ်န့ၣ် ပှၤလံၣ်အီၣ်ပှၤ, ပကူၣ်ဘၣ်ကူၣ်သ့အိၣ်ဒၣ်လဲာ် ပှၤဟဲလံၣ်အီၣ်ပှၤအိၣ်ဒံး. နသုဆိကမိၣ်တၢ်စါယၤအံၤန့ၣ် ပှၤလံၣ်အီၣ်ယၤတအိၣ်ဘၣ် နသုဆိကမိၣ်. ပှၤလံၣ်အီၣ်အိၣ်ဝဲ. ဘၣ်ဘျီယဟးတဲက့ၤတၢ်လၢပှၤအီသံးဖိလီၤယၤန့ၣ်, ဘၣ်ဃးဒီးလၢတၢ်အိၣ်ဖှိၣ်သရၣ် ပှၤမိၢ်နီၢ်အသရူးသရၣ် မ့ၢ်မတၤဒုသရၣ် မ့ၢ်ကွၢ်သးလၢသရၣ်ဘျီတဲလီၤဝဲသ့ၣ်တမုာ်နီတဂၤလၢ ဟးတဲလီၤပှၤအီသံးဖိ မုာ်ဘၣ်ယၤအီၤ. အဃိန့ၣ် ပှၤကိးဂၤဒဲးန့ၣ် အိၣ်ဒီးအလုၢ်အပှ့ၤလီၤ. တၢ်ကူၣ်ဘၣ်ကူၣ်သ့န့ၣ် အလုၢ်အပှ့ၤဒိၣ်မး. ယအဲၣ်ဒိးလၢ နသုဒိးန့ၢ်ဘၣ်ယ feedback အဃိန့ၣ် ယဆိကမိၣ်သးလၢယကနၢဝဲဒၣ်နသုကမၤဂ့ၤထီၣ်မးလၢအလီၢ်ဒံးမးနီၤ. ဃုဖးန့ၢ်လံမ့ၢ်အါ, knowledge is power, experience is a power, the degree is sometimes is nothing. အယွၤမ့ၢ်တဲယၤ စကဲမူလဲၤထုးထီၣ်န့ၢ်ယၤပှၤသွံၣ် ထုးထီၣ်ပှၤသွံၣ်ဘၣ်, ဆဲးန့ၢ်ပှၤကသံၣ်ဘၣ်, တၢ်သးတကဲ nurse ဘၣ် တကဲ medic ဘၣ် တကဲတၢ်နီတမံၤမံၤဘၣ်, ကဲန့ၣ်မး, တၢ်အိၣ်မူ, ယဲယမၤတၢ်တတုၤထီၣ်ထီၣ်ဘၣ်နီတခါ, လဲၤမၤဒီး social worker ဒီး လဲၤကဲဒီး case worker 7 နံၣ် လဲၤထီၣ်ဒီး social worker, အဝဲဒၣ် အဝဲ associate, န associate နကလဲၤကဲ, န associate နကလဲၤသူအီၤဖဲလဲၣ်, အဝဲဒၣ်ဖဲနန့ၢ် associate နလဲၤမၤတၢ်မၤတနၣ်ရံၣ် 16 ဘးလီၤ. နမ့ၢ်ဟးကၠီၤလၢန certificate တဘ့ၣ်န့ၣ်, အဝဲဒၣ်ကဲထီၣ်ဘၣ်, နဘၣ်ဟးကၠီၤလၢန experience လီၤ. မ့ၢ်ဂီၤလၢဂ့ၤကၠီ အဝဲလီၤဒီးလဲၤမၤလၢ management, management ဒီးထီၣ်ဒီး, အဝဲဒၣ်ဘၣ်ထီၣ် 2 နံၣ် ထီၣ် 1 နံၣ်လၢတဝါလီၤ. တန့ၢ်လဲၤမၤက့ၤဘၣ်, တတုၤအီၤနီတကၠိက့ၤဘၣ်, ဖဲတၢ်ဘၢၣ်စၢၤန့ၣ်, တၢ်မတၤ, လဲၤမၤဒီးတၢ်မၤလၢ management position ဒီးနာ်က့, မၤဒီးန့ၣ်ဒီးက့ၤကဲန့ၣ်ဒံးဧါ. ပှၤကညီပှၤတတုၤလီၤထီၣ်ဘးဘၣ်ဒူၣ်န့ၣ် မၤတဘၣ်. အဃိန့ၣ် ယဲယဘၣ်မနုၤအဃိသးလၢယတဲသုလၢ, ယတန့ၢ် degree နီတ degree ဘၣ်နာ်က့ ယမၤတၢ်မၤန့ၣ် အဆင်ပြေပြေလီၤ. ယမၤမတၤဒုမတၤဒုနာ်က့န့ၣ် ယတၢ်ကီတၢ်ခဲတအိၣ်ဘၣ်မနုၤလဲၣ်. Knowledge and experience. You can go with them န့ၣ် you can feed your family, you can be success person, you can be a good business woman, you can be success anywhere. န knowledge န့ၣ် အဃိန့ၣ် သးခုဘၣ်သု, သးခုစံးဘျုးဘၣ်သုဒိၣ်မး ပှၤမၤ support တၢ်ဖိခဲလၢာ်ခဲဆ့, ဒီးပှၤ ယတဲဒီးတၢ်ကဲဒီး ပှၤဟဲကွၢ်ယၤလၢသရၣ်မုၣ်ဒူၣ်န့ၣ် အကပျံၤဒီးယၤဒီး ဘၣ်တဲဒၣ်မ့ၢ်မနီၤစဲးဝဲ, အဝဲဒၣ်စံးဘျုးဘၣ်သု ပှၤကညီလၢ support တၢ်ခဲလၢာ်ခဲဆ့ ဒီးပှၤကညီလၢ ပ့ၤနံၤတန့ၢ်ဘၣ် မ့ၢ်တဲဒၣ်မ့ၢ်မနီၤနီၤန့ၣ်, ပှၤကညီလၢဟဲပြၢတၢ်သ့ၣ်တဖၣ် အကၠိဘိသ့ၣ်တဖၣ်မ့ၢ်နီၤ, သုဂုာ်ကျဲးစၢးဂ့ၤဒိၣ်မး အဃိသတးန့ၣ် အဝဲဒၣ်စံးဘျုးဘၣ်သုကိးဂၤဒဲးလီၤ. Next competition coming up, be ready. Next competition, it has to be very professional, has to be time frame and everything. အဃိသတးန့ၣ် that's more be serious. It's not gonna be like the previous one. ဘၣ်မနုၤဃိ ယဘၣ်ခဲ ယ competition လၢသီတခါန့ၣ် ခီဒုန့ၣ် ယအိၣ်ဒီးယ judge မ့ၢ်နီၤ. အဝဲဒၣ် ယကတူၢ်လိာ်ပှၤညီ မ့ၢ်ဝံၤလီၤဒုန့ၣ် ယကဃုထၢထဲလၢပှၤကညီလၢအ view အါအဂၤ 10, လၢအဂၤ 10 အကျါန့ၣ် ယ judge လွံၢ်ဂၤန့ၣ် ကဘၣ် vote န့ၢ်ယၤ, ဖဲလဲၣ်တဂၤလၢ vote န့ၢ်အါတဂၤလဲၣ်န့ၣ် အကန့ၢ်တၢ်, ပတကွၢ်လၢ final တုၤလၢ final အပတီၢ်န့ၣ် ပတကွၢ်လၢအ view တကပၤဘၣ်. ယကဲန့ၣ် အဘၣ်လဲၣ်န့ၣ် က့ ဆုဒီး တၢ်ဖံးတၢ်မၤန့ၣ် အကဘၣ် match. ယဲယမၤ previous competition န့ၣ် ယမၤကဲသိးဒီးလၢယအဲၣ်ဒိးထံၣ်ဘၣ်သး education level quality, ဘၣ်န့ၣ် ယအဲၣ်ဒိးထံၣ်ဘၣ်သးဖိသၣ်သ့ၣ်တဖၣ်န့ၣ် အတၢ်ဂုာ်ကျဲးစၢးအိၣ်ထဲလဲၣ်. အဃိန့ၣ် တၢ်ဝဲန့ၣ်လီၤ. တၢ်သးခံခါတခါဒုး be very serious, has to be very professional, time frame, everything, judge, everything. အဃိန့ၣ် be ready. သုမ့ၢ်လီၢ်ကီၢ်စ့န့ၣ် သုကဘၣ် ready. သုမ့ၢ်လီၢ်ကီၢ်စ့န့ၣ် သုကဘၣ် ready. တၢ် competition တခါအံၤမးန့ၣ် 70000 ညါနီၤ, 70000 လၢဃိးပီၢ်ညါနီၤ. နီၢ်ခဲကီးတခါဒုး ပတသ့ၣ်ညါဘၣ်စးလဲၣ်. တၢ်သးမ့မ့ၢ်လၢတၢဒုး 90000 ဘျဲၣ်န့ၣ်လီၤတံၢ်လံ, ခံန့ၣ် 60000 ဘျဲၣ်န့ၣ်လီၤတံၢ်လံ, မ့မ့ၢ်လၢသၢန့ၣ် 30000 ဘျဲၣ်န့ၣ်လီၤတံၢ်လံ. တၢ်သးမ့ၢ်လၢ outside of that န့ၣ် အဝဲဒၣ်ပတသ့ၣ်ညါဒံးဘၣ်. ဘၣ်သ့ၣ်သ့ၣ်န့ၣ် prize န့ၣ် အကအါနမးဒံးလၢ 90000 ဘျဲၣ်သ့ နီၣ်ဂံၢ်တၢန့ၣ်, စှၤဒုးတစှၤလီၤဘၣ်, ကအါထီၣ်ခီ. အဃိန့ၣ် be ready, has to be professional, time frame, everything. Good night, everybody. Thank you so much နီၤ. ယမ့ၢ်တဲတၢ်ဘၣ်ဃးလၢတၢ်အီၣ်ဘၣ်အီဘၣ်ဂ့ၢ်ယဲန့ၣ်မး, သုတလိၣ်ဟဲ comment ယၤလၢတဂ့ၤတဝါဘၣ်တဂ့ၤနီၤ, ယကွၢ်သုတမုာ်ဘၣ်. အဝဲသုဟဲမၤနီၣ်ယမဲာ်သၣ်အဃိန့ၣ် ကၠီၤကရဲစိနဟဲကွၢ်ယၤမၢ်, နၢ Louise နဟဲကွၢ်ယၤမၢ်. ယဲတဘျီတခီၣ်နဘၣ်သးဝဲဟဲကွၢ်နၤ သရၣ်မုၣ်စကဲမူ နဘၣ်သးဆဲးသးဒ်သိးသရၣ်မုၣ်ယဲဒီး နတဲတတဲတၢ်ဒီး နတဲတၢ်မိၢ်နီၢ်နပ့ၤနံၤတန့ၢ်ဒၣ်. မၤတဘၣ်ဘၣ်, တၢ်အိၣ်မူပအိၣ်မူပာ်ယဲလီၤ, တၢ်နဘှီတဘၣ်ဘၣ် နမၤတဘၣ်ဘၣ်မးနီၤ, မ့ၢ်အိၣ်မူမ့ၢ်နဘၣ်ဒိဘၣ်ထံးပှၤညီဘၣ်န့ၣ်ဘၣ်လံဝဲ. နၤလၢဂ့ၤ နၤလၢဂ့ၤ.